န့ၣ်လၢအဂ့ၤတဘျီကဒီး ဂိၢ်မီၣ်သကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ တၢ်ကစီၣ်လၢ နဲအီနၢ် အဝဲခိၣ်တီဒုးပာ်လီၤဝဲဒၣ်ဒ်အံၤမး ယိၤသုးခံဂၤအကၠိၣ်လဲၤဖုလဲၣ် တဲဝဲဒၣ်နီၤ ကတဲမးယဲန့ၣ် ပှၤတဲတဲတၢ်ဒီးသးတကုာ်ဒီး ယိၤအသုးဖိပှၤဒူပှၤဃိၤ ခံဂၤအကၠိၣ်လဲၤဖုလဲၣ်. အဝဲဒၣ်တၢ်ကစီၣ်ခိၣ်တီနာ်က့ကွဲးဝဲဒၣ်ဒုး တထီဘၣ် ပာ်လီၤဝဲဒၣ်လၢ 17 သီလၢမနၤကီၢ်နီၤ တဲဝဲဒၣ်မ့ၢ်တၢ်လၢ ဘၣ်ဒိဘၣ်ထံးပှၤဒိၣ်မးနီၤ ဘၣ်ထံးဝဲဒၣ်ပသူၣ်ပသး ကၠီၣ်တဲၣ်သူတၢ်ကတိၤတဲဝဲဒၣ် เจ็บปวดที่สุด နီၤ ဆါဒိၣ်မး ဒီးသ့ၣ်ညါ ဆါလၢ Cambodia တပၤဒီး မ့ၢ်သံဒီး မ့ၢ်ဘၣ်ဒိဘၣ်ထံးဒီး ကဆါဘၣ်ဝဲအီၤက့နီၤ. ဘၣ်ဆၣ်နာ်က့ တၢ်ဘၣ်ထံးဝဲဒၣ်ယိၤအသုး ဒီးကီၢ်ကၠီၣ်တဲၣ်ဒီတဘ့ၣ် ပှၤထံဖိကီၢ်ဖိလၢအဆီၣ်ထွဲဝဲဒၣ် သုးမုၢ်ဒိၣ်သ့ၣ်တဖၣ်န့ၣ် လၢပှၤတထံၣ်လၢအကၠိၣ်ဘၣ်န့ၣ် မဟါယတဲလီၤလံသံကဒီးခံဂၤလံန့ၣ် ပှၤတထံၣ်ဘၣ်. ဖဲအရံးကွံာ်အသံန့ၣ် ပှၤသ့ၣ်ညါပှၤလဲၤထၢကၠိၣ်တချုးဘၣ်န့ၣ် တၢ်ဒုးဆူၣ်ဆၢကတီၢ် တၢ်ကစီၣ်စံးဝဲဒၣ်ဒ်အံၤ တဲဝဲဒၣ်ဖဲလၢ ပအိၣ်တၢ်န့ၣ်ဘူးဝဲဒၣ်ဒီး Cambodia အနၢ်ပၤထံတလဲၤလၢလီၤ. အဝဲဟဲဟးလီၤ စှၤကီၢ်ခါန့ၣ် တုၤလၢပတၢ်လီၢ် အခီပညီကွၢ်ကၠိလိာ်သး ဘူးကွံာ်လံခးလိာ်သး ဖဲလၢပပၢၤဃာ်ပတၢ်လီၢ်တၢ်ကျဲအခါန့ၣ် အဝဲသ့ၣ်မ့ၢ်ဟဲလီၤတၤတၤဒီးထုးထီၣ်ကွံာ် ပပှၤသုးဖိခံဂၤ ကၠိၣ်က့ၤကၠီဝဲဒၣ်လၢအတၢ်လီၢ်တၢ်ကျဲမၤဝဲသ့ၣ် အဂ့ၢ်ဒ်လဲၣ် မၤဟးဂီၤဝဲဒၣ်ယိၤအသုးသ့ၣ်လၤကပီၤ ဘၣ်မနုၤလဲၣ် ယိၤပှၤသုးဖိသံပှဲၤဂၤလဲၣ်န့ၣ် ဘၣ်တၢ်မၤလၤကပီၤအီၤ က့ၤကၠီက့ၤဆှၢဝဲအကၠိၣ်တုၤလၢအဒၢး ဒီးဟ့ၣ်လီၤက့ၤဝဲတၢ်မၤစၢၤလၢအဟံၣ်ဖိဃီဖိသ့ၣ်တဖၣ်အဂီၢ်, မ့မ့ၢ်တၢ်ခံဂၤအံၤ လီၤမၢ်နၤဧၢ, သုးဖိခံဂၤဖဲမဟါအကၠိၣ် ပှၤခးလိာ်သးန့ၣ် အကၠိၣ်လီၤမၢ် ပှၤတထံၣ်လၢၤဘၣ်. အဃိသတးန့ၣ် နမ့ၢ်ကွၢ်လၢ media အပူၤန့ၣ် ပှၤနကနၣ်တဘူၣ်ဘၣ် ပှၤဒိဝဲဒၣ်မ့ၢ်ပှၤသုးခိၣ်သုးနၢ် မ့ၢ်ပဒိၣ်ဘၣ်မတၤဒုးလဲၣ်လၢနတလဲၤလူၤက့ၤ နတလဲၤထၢက့ၤပှၤအကၠိၣ်, ဒီးမ့မ့ၢ်လၢတၢ်ကစီၣ်တဲဝဲဒၣ်ပဒီပုၢ်ဝဲၢ်ခံဂၤအံၤ ဝံအကလၤ ဟးဝ့ၤဝီၤဒံးဒၣ်တၢ်ဖံးတၢ်လီၢ်အဝဲန့ၣ်လီၤ. နၢ 350 ဟီၣ်ကဝီၤသၢယဲၢ်ဝး တၢ်ဒုးဆူၣ်ဒိၣ်မး ဒ်သိးလၢယတဲမဟါန့ၣ်နီၤ. သနာ်က့ယဆိကမိၣ်သးလၢမဟါန့ၣ် ဆိကမိၣ်သးလၢ အဝဲသ့ၣ်ဆှၢလီၤက့ၤဝဲဒၣ် ဒီးက့ၤကၠီဝဲဒၣ်လၢအဟံၣ်ဖိဃီဖိအိၣ်လံ မ့ၢ်ဝဲသ့ဧါ လီၢ်ခၢၣ် လူၤဂုာ်က့ၤဝဲအကၠိၣ်တန့ၢ်ဘၣ်. လၢတၢ်ဒုးအပူၤန့ၣ် မ့ၢ်တၢ်လၢ အမၤသးဒ်န့ၣ် အိၣ်ဒီဒူၣ်နီၤ. ပထံၣ်ဒ်သိးလၢပကညီတၢ်ထူၣ်ဖျဲးသုးမုၢ်ဒိၣ် လဲၤထီၣ်ပယီၤစခါနာ်က့ ပှၤဟဲက့ၤကၠီက့ၤအကၠိၣ်တန့ၢ်ဘၣ် လူၤက့ၤတသ့ဘၣ်န့ၣ် အိၣ်ဝဲဒၣ်စ့ၢ်ကီးနီၤ. အဝဲဒၣ်အံၤန့ၣ် ပၢၤဃာ်ဝဲတၢ်လီၢ်တလီၢ်န့ၣ် န့ၢ်လံ. သနာ်က့လၢတၢ်ခးလီၤဝဲကျိဖးဒိၣ်အဃိသတးန့ၣ် ဘၣ်ဒိဘၣ်ထံးဝဲဒီးတၢ်သဂၢၢ်လိာ်သးလၢမဲာ်သကိးကိးမဲာ်, တၢ်နၤကွၢ်ယၤဖျါ ယၤကွၢ်နၤဖျါဒုး တဂၤလၢခးန့ၣ်သ့နီၤ. ဒီး တဲဝဲဒၣ်ဒ်အံၤနီၤ, တၢ်ဂ့ၢ်တၢ်ကျိၤအဝဲအံၤန့ၣ် မ့ၢ်ဝဲဒၣ် တဘၣ်ဟဲတဲလိာ်ကွဲတဂ့ၤနီၤ, တၢ်ကစီၣ်စံးဝဲဒၣ် မ့ၢ်ဝဲဒၣ်ပှၤသုးဖိလၢအဒူအဃိၤအတၢ်ဟ့ၣ်လီၤသး အသုးသ့ၣ်လၤကပီၤဒိၣ်နီၢ်မး ခီဖျိလၢတၢ်ဒီသဒၢဝဲကီၢ်ကၠီၣ်တဲၣ်န့ၣ်လီၤ. အဝဲန့ၣ်တၢ်ကစီၣ်စံးဝဲဒၣ်ဒ်န့ၣ် ဒီးမ့မ့ၢ်လၢ ကွဲးလီၤဝဲဒၣ် အဝဲ comment ဝဲအိၣ်တဂၤကိးဝဲဒၣ် ဖံရဆၣ် တဂၤန့ၣ်တဲဝဲဒၣ် ပပှၤသုးဖိ အကၠိၣ်ခံဂၤ လဲၤဖုလဲၣ် တဲဝဲဒၣ်နီၤ, လီၤမၢ်ဖုလဲၣ်ဃီနီၤ. ဘၣ်မတၤဒုလဲၣ်လၢ တၢ် clip video န့ၣ် ဖျါထီၣ်ဝဲလၢ Cambodia အသုးသ့ၣ်တဖၣ် ဝ့ၤဝီၤဝဲဒၣ်လၢတၢ်လီၢ်ဟီၣ်ကဝီၤဖဲတၢ်ဒုးဆူၣ်လီၢ်လဲၣ်. ဒီးစံးဝဲဒၣ်ပာ်ဖျါထီၣ် ဘၣ်ဃးလၢ ကစၢၢ်ဒီခိၣ်သၢယဲၢ်ဝးန့ၣ် မ့ၢ်တၢ်ဒုးလၢအဆူၣ်ကတၢၢ်န့ၣ်လီၤ. တဲဝဲဒၣ် ဒီးမ့ၢ်စ့ၢ်ကီးလၢရၣ် အတၢ်လီၢ်တၢ်ကျဲဘၣ်မတၤဒုလဲၣ်, Cambodia ခးဝဲဒၣ်ကျိလၢပတီၢ်ထီ တၢ်ဝဲအံၤန့ၣ် ယတတဲအါလၢၤဘၣ်နီၤ, ယဆိကမိၣ်သးလၢ social media လိာ်ကွဲဝဲအါတလၢအဃိသတးန့ၣ် ယိၤအသုးမုၢ်ဒိၣ်စ့ၢ်ကီးအဲၣ်ဒိး ပာ်ဖျါထီၣ်ဝဲတၢ်တမံၤမံၤ လၢအမ့ၢ်တၢ်မ့ၢ်တၢ်, ဒီးခံမံၤတမံၤန့ၣ် အဝဲကဆဲးထူဝဲဒၣ်လၢတၢ်တုၤလၢကတၢၢ်န့ၣ် ကမၤဝဲတၢ် ပတဲယၤလၢပြးထးလီၤ. ဘၣ်ဆၣ်သနာ်က့ တချုးမၤဒံးဘၣ်န့ၣ် အဝဲဒၣ်အံၤမ့ၢ်စ့ၢ်ကီး ပကတဲဒ်လဲၣ်နီၤ สงครามจิตวิทยา สงครามแท้ แอบแฝงด้วยจิตวิทยา တၢ်ဒုးနီၢ်ကီၢ်လီၤ. ဘၣ်ဆၣ်သနာ်က့ ကျီၣ်ကျဲဝဲဒၣ်ဒီး psychology အတၢ်ဒုး လၢတၢ်အဝဲအပူၤ, ကီၢ်ကၠီၣ်တဲၣ်ကဘှီကဒါက့ၤဝဲကလဲၣ်ဒီး ပကဘၣ်ခိးကွၢ်ဒံး, တၢ်တခါဒီး မ့ၢ်လၢယသ့ၣ်ညါနၢ်ပၢၢ်က့ဘၣ် အဝဲဒၣ်မ့ၢ်ဒၣ် တၢ်ပဲာ်ထံနီၤဖး တၢ်တရၢကွၢ်ဘၣ်မတၤဒ်လဲၣ်. ပမ့ၢ်ကွၢ်လၢစုကဝဲၤခီဒုး တရူးဟ့ၣ်အီၤနာ်က့သ့ၣ်ဂ့ၤဒုး အတသၣ်ထဲသိးယိၤတၢ်ဘၣ်, တရူးကဟ့ၣ်နၤခီလီလီကဟ့ၣ်နၤဝဲလဲၣ်. ဒီးလၢပှၤသုးဖိကျါန့ၣ် တရူးအသုးခိၣ်လၢဟဲထ့စၢၤအဝဲသ့ၣ်တၢ်ဒုးန့ၣ် အအိၣ်ပှဲၤဂၤလဲၣ်. ဘၣ်မနုၤလဲၣ် လီၤကီတၢ်လၢဟီၣ်ခိၣ်လာ်သ့ၣ်တဖၣ် ဒီးနဆိကမိၣ်အမဲရကၤန့ၣ် ကအိၣ်ဃိဒိဧါ, တအိၣ်ဃိဒိဘၣ်. တယၢၤကီဝဲယၢ်ခီယၢ်ခီ မ့ၢ်ကဘှီစၢၤယိၤဧါ ပတဲတသ့ဒံးဘၣ်. နာ်က့တဟဲဝဲလၢကစၢ်ဘၣ် ကမၤလၢတၢ်စုတၢ်ကဝဲၤ ဒီးတၢ်သိၣ်လိနဲၣ်ယုၢ် တၢ်ဒုးဝဲသုးခိၣ်ဖးဒိၣ်, ယိၤသုးခိၣ်ဖးဒိၣ်တဲဝဲဒၣ်တယံာ်ဘၣ် တၢ်ဒုးကဝံၤလီၤန့ၣ်, ယဆိကမိၣ်သးလၢကလဲၤဒံးဖးယံာ်ဒံး, ကလဲၤဒံးဖးယံာ်ဒံး, ကကတုၤဝဲအဂီၢ်န့ၣ် ကပတုာ်ဝဲအဂီၢ်န့ၣ် တုၤမ့ၢ်လၢအမဲရကၤဒီးတရူး အလီၤကျီၢ်လိာ်သးမး, တၢ်ဒုးဝဲကပတုာ်, ယဆိကမိၣ်ယတဲကန့ၣ်ဒုး ဒီပုၢ်ဝဲၢ်ကနၢ်ပၢၢ်ဝဲဒၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဆူတၢ်မၤနၢၤဖီတၢၢ်, ဆၢဂ့ၤဒီပုၢ်ဝဲၢ်လၢသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.